ဖဲမ့ၢ်ကပပုၢ်ဒ့မုၣ် အဝဲဖးဖျါထီၣ်ဝဲဒၣ်လံာ်စီဆှံအသိး, မ့ၢ်လံာ်စီဆှံတဆၢလၢ ပှၤကွဲးထါအနီၢ်ကစၢ်ဒၣ်ဝဲ အဝဲဆိကမိၣ်ထီၣ်က့ၤဝဲဒီး ဂံၢ်ထီၣ်ဒွးထီၣ်က့ၤဝဲကစၢ်ယွၤအတၢ်မၤဂ့ၤမၤဘျုးအီၤ, ဒီးမ့ၢ်စ့ၢ်ကီး တၢ်တခါလၢအဝဲ သးလီဝဲလၢကဟ့ၣ်ဆၢက့ၤဘၣ် ကစၢ်ယွၤတၢ်မနုၤလဲၣ်ဘၣ်နီၤ. ကစၢ်ယွၤလၢအမၤဂ့ၤယၤလၢတၢ်ခဲလၢာ်တဂၤအံၤ, ယကဘၣ်ဟ့ၣ်က့ၤအီၤလၢတၢ်မနုၤလဲၣ်. ဘၣ်သ့ၣ်သ့ၣ်ပဝဲနာ်က့န့ၣ် တဘျီဘျီပကဆိကမိၣ်စ့ၢ်ကီးလီၤ လၢပတၢ်အိၣ်မူအပူၤဘၣ်နီၤ. ပကဆိကမိၣ်စ့ၢ်ကီးလၢ ကစၢ်ယွၤန့ၣ် လၢယကဲထီၣ်တၢ်တကူၣ်လိာ်လၢမိၢ်အဒၢလီၢ်ပူၤ ဒီးတုၤခဲအံၤ လၢယသးအနံၣ်အလါတုၤခဲအံၤ ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ် ပမ့ၢ်က့ၤဆိကမိၣ်ကွၢ်က့ၤန့ၣ် ပဝဲကိးဂၤဒဲးန့ၣ် ပဘၣ်ဆိၣ်ဂ့ၤလီၤ. ဒီးလၢတၢ် ပမ့ၢ်က့ၤဂံၢ်ထီၣ်ဒွးထီၣ်က့ၤ တၢ်အိၣ်မူတၢ်လဲၤခီဖျိလၢပလဲၤခီဖျိတ့ၢ်စ့ၢ်ကီးန့ၣ် တဘျီဘျီဒုန့ၣ် တၢ်ကီတၢ်ခဲကအိၣ်ဝဲ, တၢ်ဃံးတၢ်စ့ၤကအိၣ်ဝဲ, တၢ်ဆူးတၢ်ဆါကအိၣ်ဝဲ, တၢ်မဲာ်ထံမဲာ်နိကအိၣ်ဝဲ, တၢ်သူၣ်ဘၣ်တံၢ်ဘၣ် တၢ်သူၣ်တံၢ်တၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်သ့ၣ်သ့ၣ်န့ၣ် ပကလဲၤခီဖျိဘၣ်စ့ၢ်ကီးဝဲ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ဆိကမိၣ်က့ၤအီၤလီၤတံၢ်လီၤဆဲးန့ၣ် တၢ်လၢပတူၢ်ဘၣ်အီၤဒီး ကစၢ်ယွၤအတၢ်ဆိၣ်ဂ့ၤလၢဘၣ်ပှၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် အါန့ၢ်ဒိၣ်န့ၢ်ဒံးတၢ်လၢပလဲၤခီဖျိဘၣ်. အဃိသတးန့ၣ်ဒီး ဖဲအံၤန့ၣ် ပှၤကွဲးထါနီၢ်ကစၢ်ဒၣ်ဝဲ အဝဲဆိကမိၣ်က့ၤဝဲဒၣ် ကစၢ်ယွၤလၢအမၤဂ့ၤယၤလၢတၢ်ခဲလၢာ်တဂၤအံၤန့ၣ် မ့ၢ်ယကဘၣ်က့ၤဟ့ၣ်အီၤတၢ်မနုၤလဲၣ်. အဃိသတးန့ၣ်ဒီး တနံၤညါအံၤန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ပဝဲနာ်က့န့ၣ် ကစၢ်ယွၤတုၤခဲအံၤဘၣ်နီၤ, တုၤခဲအံၤပသးအနံၣ်လါ ပဟဲဘါသကိးတၢ်ဖဲအံၤန့ၣ် တနီၤန့ၣ် ပမ့ၢ်ပှၤသးစၢ်, ပမ့ၢ်ပှၤသဘျ့, တနီၤတခီန့ၣ် ပမ့ၢ်ပှၤလၢအိၣ် 30 40, တနီၤန့ၣ် ပမ့ၢ်ပှၤ 50 60 နီၤ. ဘၣ်ဆၣ်လၢပသးအနံၣ်အလါအဖီခိၣ်န့ၣ် ကစၢ်ယွၤအတၢ်မၤဘျုး ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အဖီခိၣ်နီၤ, ပကက့ၤဟ့ၣ်ဆၢက့ၤ ကစၢ်ယွၤလၢတၢ်မနုၤလဲၣ်နီၤ. အဝဲမ့ၢ်တၢ်တခါလၢပဟ့ၣ်ထီၣ်စ့ၢ်ကီးတၢ်ဆိကမိၣ်န့ၣ်လီၤ. ဘၣ်ဆၣ်လၢယနီၢ်ကစၢ်ဒၣ်ယဲဒီး ကတီၢ်ဒီးနၣ်ရံၣ်အံၤ ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ထဲတၢ်ဂ့ၢ်ဖိသၢမံၤဘၣ်နီၤ, တၢ်ဂ့ၢ်ဖိသၢမံၤလၢ ကဲထီၣ် ယနီၢ်ကစၢ်ဒၣ်ယဲ, ယနီၢ်ကစၢ်ဒၣ်ယဲ ယတၢ်ပာ်လီၤသးလၢ တၢ်ဂ့ၢ်ဝဲန့ၣ်အဖီခိၣ်ဘၣ်နီၤ, တၢ်ဂ့ၢ်ဝဲန့ၣ်အဖီခိၣ် လၢအမ့ၢ် ပကဟ့ၣ်ဆၢက့ၤကစၢ်ယွၤလၢအမ့ၢ်တၢ်အဲၣ်ဘၣ်နီၤ, တၢ်အဲၣ်. တၢ်လၢတၢ်အဲၣ်န့ၣ် ပှၤကိးဂၤဒဲးသးလီလီၤ, ပှၤကိးဂၤဒဲးန့ၣ် မူဒၣ်လၢတၢ်အဲၣ်လီၤ. ပဝဲနာ်က့န့ၣ် ပမူဒၣ်လၢကစၢ်ယွၤအတၢ်အဲၣ်ပှၤအဃိလီၤ. မ့တမ့ၢ်လၢကစၢ်ယွၤအဲၣ်ပှၤ ဒီးကစၢ်ယွၤဟ့ၣ်ပှၤအဖိခွါထဲတဂၤန့ၣ် ပတၢ်အိၣ်မူန့ၣ် ပဆိကမိၣ်အီၤဒၣ်လဲာ်တသ့ဒီးတန့ၢ်စ့ၢ်ကီးဘၣ်. ဘၣ်ဆၣ်ခီဖျိလၢကစၢ်ယွၤအတၢ်အဲၣ်ပှၤအဃိန့ၣ်ဒီး ပဒိးန့ၢ်ဘၣ်က့ၤဖိအလီၢ်, ဒီးပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, အဝဲမ့ၢ်ဒၣ်လၢတၢ်အဲၣ်တခီတၢၢ် လၢကစၢ်ယွၤအတၢ်အဲၣ်ပှၤလီၤ. အဝဲအတၢ်အဲၣ်ဆိပှၤ လၢလံာ် 1 ယိၤဟၣ် 4 အဆၢဖိ 19 န့ၣ် တဲဝဲဒၣ် အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. အဃိသတးဒီး ပကဟ့ၣ်ဆၢက့ၤကစၢ်ယွၤလၢတၢ်အဲၣ်ဘၣ်နီၤ. ဘၣ်ဆၣ် လၢတၢ်အဲၣ်ဝဲန့ၣ် အဖီလာ်န့ၣ် ယမၤအါထီၣ်က့ၤတစဲးဘၣ်နီၤ, ယမၤအါထီၣ်က့ၤတစဲးဒ် ပဝဲပှၤကူပှၤကညီ ပဝဲနီၢ်ဒီမါဝၤတၢ်အဲၣ်, ဒီးတၢ်အဲၣ်တီအတၢ်အဲၣ်, ဒီးပဝဲတဂၤဘၣ်တဂၤ ပဟ့ၣ်ခီဟ့ၣ်နီၤလိာ်သကိးသးတၢ်အဲၣ်ဝဲန့ၣ်အဖီလာ်, ပကလဲၤအီတၢ်ဂ့ၢ်ဖိယိယိဖိထဲသၢမံၤစ့ၢ်ကီးန့ၣ်လီၤ. လၢတၢ်အဲၣ်ဝဲန့ၣ်အဖီလာ် တၢ်ဂ့ၢ်တၢတခါန့ၣ် တုၤမ့ၢ်ပှၤတဂၤလၢပအဲၣ်အီၤန့ၣ် ပဘၣ်ဟ့ၣ်ဆၢဟ့ၣ်ကတီၢ်လီၤ. ပဘၣ်ဟ့ၣ်အီၤတၢ်ဆၢကတီၢ်လီၤ. အဝဲမ့ၢ်တၢ်လၢကစၢ်ယွၤစ့ၢ်ကီးဘၣ်အသး, ကစၢ်ယွၤစ့ၢ်ကီးလိၣ်ဘၣ်ဝဲဒၣ်, လိၣ်ဘၣ်ဝဲဒၣ်. အခီပညီ ပမ့ၢ်ကွၢ်လၢယိၤဘး 22:21 နီၤ, ပဘၣ်ရ့လိာ်ပသးဒီးကစၢ်ယွၤ. ကစၢ်ယွၤန့ၣ် ပတဲလၢကစၢ်ယွၤဧၢ, ယအဲၣ်နၤလီၤ. ဘၣ်ဆၣ် ပတၢ်ရ့ဒီးကစၢ်ယွၤတအိၣ်ဘၣ်. ပတၢ်ဘါထုကဖၣ်လၢကစၢ်ယွၤဒ်အမ့ၢ်ပတဲကိးဂၤဒဲးလီၤ. ပဝဲပသ့ၣ်ညါကိးဂၤဒဲး, တၢ်လၢပဝဲပှၤခရံာ်ဖိ ပတၢ်သးထီၣ်သးလီန့ၣ် မ့ၢ်တၢ်ထုကဖၣ်လီၤ. ဒီးပအဲၣ်ဒိးလၢကစၢ်ယွၤကက့ၤကတိၤတၢ်ဒီးပှၤကျဲအဂ့ၤကတၢၢ်န့ၣ် မ့ၢ်တၢ်အိးထီၣ်ဖးအကလုၢ်ကထါတၢ်မ့ၢ်တၢ်တီလီၤ. မ့ၢ်တၢ်ဒိကနၣ်အဝဲအကလုၢ်ကထါတၢ်မ့ၢ်တၢ်တီလီၤ. ဘၣ်ဆၣ်ပတဲကစၢ်ယွၤလၢကစၢ်ယွၤဧၢ, ယအဲၣ်နၤလီၤ. ဘၣ်ဆၣ် ပတၢ်ဟ့ၣ်ကစၢ်ယွၤတၢ်ဆၢကတီၢ်မ့ၢ်တအိၣ်န့ၣ် အဝဲတမ့ၢ်ဒံးတၢ်အဲၣ်ဘၣ်. လၢယၤတဂၤ ယတၢ်နၢ်ပၢၢ်ဘၣ်နီၤ. ဒ်န့ၣ်အသိးလီၤ, ပဝဲနီၢ်ဒီမါဝၤစ့ၢ်ကီး မ့ၢ်တၢ်ဒ်န့ၣ်လီၤ. ပတဲလိာ်သးလၢယအဲၣ်ယမါလီၤ, ယအဲၣ်ယဝၤလီၤ. ပတဟ့ၣ်လိာ်သးတၢ်ဆၢကတီၢ် အဝဲတမ့ၢ်ဒံးကီးဘၣ်. ဒီးတၢ်အဲၣ်တီစ့ၢ်ကီးမ့ၢ်တၢ်ဒ်န့ၣ်လီၤ. ယတဲနၤလၢယအဲၣ်နၤလီၤ. ဒီးတနံၣ်တလါနတဆဲးဖိနီတဘျီ နကတဲလၢယအဲၣ်နၤတသ့ဘၣ်. အဝဲမ့ၢ်တၢ်လၢပဆိကမိၣ်အီၤ တၢ်လၢယိယိဖိလၢမၤအသးလၢ ကိးနံၤဒဲးပတၢ်လဲၤခီဖျိဘၣ်နီၤ. ဒ်န့ၣ်အသိးပဝဲနာ်က့န့ၣ် ပမ့ၢ်တဲလၢ ကစၢ်ယွၤဧၢ ယအဲၣ်နၤလီၤန့ၣ် ပဘၣ်သ့ဟ့ၣ်တၢ်ဆၢကတီၢ်လၢကစၢ်ယွၤအအိၣ်, တၢ်ဆၢကတီၢ်လၢကစၢ်ယွၤအအိၣ်ခီဖျိ တၢ်ဖးကစၢ်ယွၤအကလုၢ်, တၢ်ဒိကနၣ်ကစၢ်ယွၤအကလုၢ်, တၢ်ရ့ဒီးကစၢ်ယွၤလၢတၢ်ထုကဖၣ်, အဝဲအံၤန့ၣ် မ့ၢ်တၢ်လၢပတဲကစၢ်ယွၤလၢ ကစၢ်ယွၤဧၢ, ယအဲၣ်နၤလီၤ အခီပညီန့ၣ် အဝဲတၢ်လၢပပာ်ဖျါထီၣ်က့ၤ တမ့ၢ်ထဲလၢယအဲၣ်နၤလၢထးခိၣ်လၢၤဘၣ်. တၢ်အဲၣ်လၢအပာ်ဃုာ်ဒီး သကဲးပဝးလၢ လုၢ်လၢ်သကဲးပဝးလၢပိာ်ထွဲထီၣ်အခံလၢ တၢ်ဖံးတၢ်မၤ လၢပမ့ၢ်တဲလၢ အလုပ်နဲ့သက်သေပြတာပေါ့နော်. တမ့ၢ်ထဲလၢယအဲၣ်နၤလၢထးခိၣ်လၢၤဘၣ်. ယအဲၣ်နၤလၢ တၢ်မၤလၢယမၤအီၤ, တၢ်အိၣ်မူ တၢ်သကဲးပဝးလၢယဖံးယမၤအီၤအဖီခိၣ် အဝဲမ့ၢ်တၢ်တခါလၢပပာ်ဖျါထီၣ်က့ၤလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤန့ၣ် ယနာ်လၢကစၢ်ယွၤကသးခု ခီဖျိလၢပအဲၣ်ကစၢ်ယွၤလံ, ဒီးပဟ့ၣ်အီၤတၢ်ဆၢကတီၢ်ဒ်အမ့ၢ် တၢ်ဟဲရ့ဒီးအီၤ, တၢ်ဘူၣ်ထီၣ်ဘါထီၣ်အီၤ, တၢ်လုၢ်ထီၣ်ပနီၢ်ခိနီၢ်သးဆူကစၢ်ယွၤအအိၣ်, လၢဆူညါပကလဲၤတၢ်အဂီၢ် မ့မ့ၢ်လၢပဂံၢ်ပဘါန့ၣ် ပလဲၤတသ့ဘၣ်. ပလဲၤသ့ဒၣ်လၢကစၢ်ယွၤအဂံၢ်အဘါအဃိသတးဒီး ပၢ်ဧၢ, လၢတၢ်ဆၢကတီၢ်အံၤ ယဟဲဆူနဂီၢ်တံၢ်, ဒီးယဟဲရ့ဒီးနၤလီၤ. ယဟဲမုၢ်လၢ်တၢ်ဆူနအိၣ်လီၤ. ယဟဲဒိကနၣ်နကလုၢ်ကထါလီၤန့ၣ် အဝဲယနာ်လၢကစၢ်ယွၤကဘၣ်အသး ဒီးကစၢ်ယွၤကသးခုစ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်တၢတခါလၢအမ့ၢ် ပပာ်ဖျါထီၣ်ပတၢ်အဲၣ် လၢအမ့ၢ်တၢ်ဟ့ၣ်တၢ်ဆၢကတီၢ်န့ၣ်လီၤ. ဒီးတၢ်ဂ့ၢ်ခံခါတခါ လၢပပာ်ဖျါထီၣ်ပတၢ်အဲၣ်သ့ ကျဲခံဘိတဘိဘၣ်နီၤ, ကျဲခံဘိတဘိန့ၣ် တၢ်နာ်န့ၢ်အီၤ. တုၤမ့ၢ်ပှၤတဂၤတဂၤပအဲၣ်လိာ်ပသးန့ၣ် တၢ်နာ်န့ၢ်လီၤသးဘၣ်အိၣ်, တအူနဲၣ်တအူ ယုံကြည်ခြင်း ပေါ့နော်. နအဲၣ်လိာ်နသးလံ, တၢ်နာ်န့ၢ်လီၤသးမ့ၢ်တအိၣ်န့ၣ် နကလဲၤတၢ်ဆူညါအဂီၢ်န့ၣ် တညီဘၣ်, တညီဘၣ်. ဒ်န့ၣ်အသိး ပမ့ၢ်ကွၢ်ဝဲဒၣ်လၢလံာ်မးသဲ 11 ဖဲန့ၣ်, လံာ်မးသဲ 11 အပူၤ 14 နီၤ, လံာ်မးသဲ 14 အဆၢဖိ 28, 29 ဖဲန့ၣ် အဝဲစ့ၢ်ကီးမ့ၢ်တၢ်ဂ့ၢ်တခါလၢ အဒုးသ့ၣ်နီၣ်က့ၤပှၤ ခီဖျိလၢကစၢ်ယွၤ ကစၢ်ခရံာ်အနီၢ်ကစၢ်ဒၣ်ဝဲ သးလီဝဲဒၣ် ပတၢ်နာ်လၢကဂၢၢ်ကျၢၤလၢအဝဲအပူၤ, တၢ်နာ်လၢအအိၣ်လၢပပူၤန့ၣ် အသုတမ့ၢ်တၢ်လၢကဖီကယုၢ်တဂ့ၤဘၣ်နီၤ, ကဘၣ်မ့ၢ်တၢ်နာ်လၢအဂၢၢ်ဝဲကျၢၤဝဲ, ဒီးကဘၣ်မ့ၢ်တၢ်နာ်လၢအလ့ၤတုၤလ့ၤတီၤဝဲ လၢပာ်ဖျါဝဲဒၣ်လၢ 14 အဆၢဖိ 28 ဖဲန့ၣ်, ဒီးစီၤပ့းတရူးစံးဆၢတၢ်ဒီးစံးဝဲဒၣ်, ကစၢ်ဧၢ, မ့မ့ၢ်နၤဒီး မၤလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. အဝဲတၢ်ဂ့ၢ်ဝဲအံၤန့ၣ် ပသ့ၣ်ညါကိးဂၤဒဲးလီၤ. စီၤပ့းတရူးအနီၢ်ကစၢ်ဒၣ်ဝဲ အဝဲတဲကစၢ်ခရံာ် ဖဲလၢတဆိကမိၣ်ဝဲလၢကစၢ်ခရံာ်အခါန့ၣ် ဆိကမိၣ်ဝဲလၢတၢ်တဃၣ်လီၤ. ဘၣ်ဆၣ်ဖဲလၢအဝဲတဲဝဲကစၢ်ဧၢ မ့မ့ၢ်နၤဒုဒီးတဲယၤ, ယကဟဲဆူနအိၣ်. ဘၣ်ဆၣ်ပမ့ၢ်ဖးက့ၤ 29, 30 ဖဲန့ၣ် ကစၢ်ခရံာ်တဲအီၤ မ့ၢ်ယၤလီၤ, ဟဲဆူယအိၣ်. ဒီးဖဲန့ၣ်န့ၣ် အဝဲပမ့ၢ်တဲန့ၣ် လဲၤဃီၤဝဲလီၤ, ယူၢ်လီၤဝဲလၢထံကျါ, ယူၢ်လီၤဝဲလၢကဘီပူၤ, ဒီးဟးဝဲလၢထံအဖီခိၣ်. ဘၣ်ဆၣ် လံာ်စီဆှံ တဘျီဘျီပမ့ၢ်တဲတၢ်ကတိၤအီၤ ပမ့ၢ်သူဝဲဒၣ်ဘၣ်ဆၣ်အလီၢ်ခံန့ၣ် အကြောင်းပြချက် န့ၣ် ဟဲအိၣ်ထီၣ်လီၤ. ဖဲအံၤနာ်က့န့ၣ် လံာ်စီဆှံသူဝဲဒၣ်လၢအဆၢဖိ 30 န့ၣ် တဲဝဲဒၣ်, ဘၣ်ဆၣ်ဒီး တုၤအထံၣ်ကလံၤဆူၣ်ဆူၣ်ကလဲာ်ဒီး သူၣ်ပျံၤသးဖုးဝဲ, ဒီးလီၤဘျၢသီဝဲ, ဒီးကိးပသူထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. အဝဲအံၤတၢ်လၢ ပကထံၣ်ဘၣ်ဝဲဒၣ်စီၤပ့းတရူးအတၢ်ဘၣ်ထွဲဒီးကစၢ်ယ့ၣ်ၡူး, ဒီးဖဲန့ၣ်န့ၣ်လၢ 31 န့ၣ် ကစၢ်ယ့ၣ်ၡူးအတၢ်ကတိၤလၢတဲဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. ပှၤတဂၤလၢပအဲၣ်အီၤ, ပှၤတဂၤလၢပအဲၣ်အီၤန့ၣ် တဂၤလၢတဂၤန့ၣ် ယုံကြည်မှု ဘၣ်အိၣ်, တၢ်နာ်န့ၢ်လီၤသးဘၣ်အိၣ်, အဝဲအံၤမးပလဲၤတၢ်သ့. ကစၢ်ယွၤနာ်က့န့ၣ် ပတဲအီၤလၢပအဲၣ်နၤ, ကစၢ်ယွၤဧၢ ယအဲၣ်နၤလီၤ, ဘၣ်ဆၣ် ဒ်ပတၢ်မ့ၢ်တၢ်ဒ်သိးစီၤပ့းတရူးအသိး, လပီဟဲဝးတရံးပှၤနီၤ, တၢ်လ့တၢ်ပစီဟဲဘၣ်ပှၤနီၤ, တၢ်ဟဲဂ့ၤဂုာ်ပှၤအဆၢကတီၢ်န့ၣ် ပတဂၢၢ်တကျၢၤလၢၤဘၣ်, ပဒံဝ့ၤဒံဝီၤ, တၢ်ဒ်န့ၣ်န့ၣ် ကစၢ်ယွၤတအဲၣ်ဘၣ်န့ၣ် အဝဲအံၤန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါ လီၤတံၢ်လီၤဆဲး. အဃိသတးဒီးဖဲအံၤန့ၣ် ကစၢ်ခရံာ်သူဝဲဒၣ်တၢ်ကတိၤ, ဘၣ်မနုၤဃိလၢနနာ်တၢ်စှၤလဲၣ်, ဘၣ်မနုၤဃိလၢနသးဒ့ဒီလဲၣ်. တၢ်လၢတၢ်သးဒ့ဒီဝဲန့ၣ် ပာ်ဖျါထီၣ်ဝဲဒၣ် တၢ်နာ်လၢတအိၣ်လၢပှၤဝဲန့ၣ်အဖီခိၣ်. အခီပညီန့ၣ် ပတနာ်, စီၤပ့းတရူးန့ၣ် တနာ်ကစၢ်ခရံာ်အဃိသတး ဒ့ဒီလၢလပီအဖီခိၣ်. နီၢ်နီၢ်န့ၣ် အဝဲအ target နီၤ, အဝဲအ focus န့ၣ် မ့ၢ်လဲၤဒၣ်လၢ ယကလဲၤဆူခရံာ်အအိၣ်လိၤလိၤလီၤန့ၣ် လဲၤဝဲကတုၤလီၤ. ဘၣ်ဆၣ်ခီဖျိလၢ တၢ်ကတိၤလၢအမ့ၢ်ဘၣ်ဆၣ်ဒီးဝဲန့ၣ်အဖီခိၣ်န့ၣ် အဝဲကွၢ်ဝဲဆူတၢ်ကပိာ်ကပၤ လပီဝါသ့ၣ်တဖၣ်ဟဲအဆၢကတီၢ်န့ၣ် တၢ်လၢနုာ်လီၤလၢအပူၤန့ၣ် တၢ်သူၣ်ပျံၤသးဖုး ဒီးတၢ်ဒံဝ့ၤဒံဝီၤ ဒီးတၢ်သးဒ့ဒီအဆၢကတီၢ်န့ၣ် အီၣ်တိၣ်လီၤ လီၤတဘျီဃီလီၤ. ဝဲနာ်က့ ပတၢ်မ့ၢ်တၢ်ဒ်န့ၣ်လီၤ. ပတၢ်မ့ၢ်တၢ်ဒ်န့ၣ်လီၤ. ပမ့ၢ်တဲလၢပအဲၣ်ကစၢ်ယွၤ, ကစၢ်ယွၤဧၢ ယအဲၣ်နၤလီၤန့ၣ် တၢ်နာ်လၢကစၢ်ယွၤအဖီခိၣ်ဒုန့ၣ် ကဘၣ်အိၣ်ဝဲဒၣ်လ့ၤတုၤလ့ၤတီၤန့ၣ်လီၤ. ပၢ်စီၤအၤဘြၤဟၣ် ဘၣ်တၢ်ပာ်ကဲအီၤလၢအတၢ်နာ်အဃိ, ဘၣ်တၢ်ပာ်တီပာ်လိၤအီၤလၢအတၢ်နာ်အဃိ, ဒီးပမ့ၢ်ကွၢ်စီၤယိၤဘး, စီၤယိၤဘးအတၢ်အိၣ်မူစ့ၢ်ကီးန့ၣ် မ့ၢ်ပှၤတဂၤလၢအိၣ်ဒီးတၢ်နာ်လၢအဂၢၢ်ဝဲ ကျၢၤဝဲလၢ ယိၤဘး 13 အဆၢဖိ 15, စီၤယိၤဘးအတၢ်ကတိၤဝဲန့ၣ် ထီဘိန့ၣ် ယဘၣ်ယသး သူဝဲဒၣ်လၢ ကမၤသံဒၣ်ဝဲယၤ ဘၣ်ဆၣ် ယကသတံၢ်သန့ၤယသးလၢအီၤလီၤ. အခီပညီန့ၣ် တၢ်ဝဲအံၤ မ့မ့ၢ်ဘၣ်ဖုးလၢကစၢ်ယွၤအတၢ်မၤဒၣ်က့ၤ, တၢ်ဝဲအံၤမ့မ့ၢ်တၢ်ခဲလၢာ်, တၢ်ခဲလၢာ်လၢကစၢ်ယွၤအစုပူၤဒၣ်က့ၤ, ယမ့ၢ်သံဒၣ်က့ၤ, ယတၢ်နာ်လၢအဝဲအဖီခိၣ် ကဂၢၢ်ဝဲကျၢၤဝဲလီၤ. ယကသံလီၤ, ယကသံဒၣ်လၢတၢ်ဝဲအံၤအပူၤလီၤန့ၣ် စီၤယိၤဘးပာ်ဖျါထီၣ်ဝဲဒၣ်အတၢ်နာ် လ့ၤတုၤလ့ၤတီၤ ဂၢၢ်ဂၢၢ်ကျၢၤကျၢၤန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါန့ၣ်လီၤ. အဃိသတးဒီးတၢ်ဂ့ၢ်ခံမံၤတမံၤလၢ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, တုၤမ့ၢ်ပှၤတဂၤလၢပအဲၣ်အီၤန့ၣ် ပဘၣ်နာ်န့ၢ်အီၤ, ဒီးဒ်သိးလၢပှၤနာ်န့ၢ်ပှၤကန့ၢ်အဂီၢ်စ့ၢ်ကီးန့ၣ်, ဒ်သိးလၢကစၢ်ယွၤစ့ၢ်ကီးအဲၣ်ပှၤအဃိသတး နာ်ပှၤဒ်ခရံာ်ဖိ ဒ်အဖိတံၢ်နီၢ်တဂၤအသိးကသ့အဂီၢ် ပဘၣ်အိၣ်မူ, ပဝဲစ့ၢ်ကီးန့ၣ် ပနာ်ကစၢ်ယွၤလၢအမူအသိးန့ၣ်ဒီး ပဘၣ်နာ်ကစၢ်ယွၤ လ့ၤတုၤလ့ၤတီၤတုၤလၢတၢ်လၢတၢ်ပှဲၤ အဝဲစ့ၢ်ကီးမ့ၢ်တၢ်တခါ လၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤ လၢအမ့ၢ်ဝဲဒၣ် တုၤမ့ၢ်ပအဲၣ်ပှၤတဂၤန့ၣ် ပဘၣ်နၢ်ပၢၢ်ပှၤလီၤ. ပဘၣ်နၢ်ပၢၢ်ပှၤလီၤ. အဝဲဒ်န့ၣ် ယသူက့ၤဝဲဒၣ် တၢ်ဂ့ၢ်အခိၣ်တီန့ၣ် ဒ်သိးလၢ နီၢ်ဒီမါဝၤနာ်က့ ပလဲၤသ့ဘၣ်နီၤ. ဘၣ်ဆၣ် စးထီၣ်လၢပသူၣ်ထီၣ်တၢ်အဲၣ်လၢပကလဲၤလၢပှၤဝဲန့ၣ်အဖီခိၣ်န့ၣ် အါတက့ၢ်န့ၣ် ယ focus တၢ်လၢတၢ်ဂ့ၢ်သၢခါအံၤလီၤ. ပှၤလၢယအဲၣ်အီၤတဂၤအဖီခိၣ်န့ၣ် ယလဲၤလၢကျဲဝဲအံၤသၢဘိလီၤ. ယကဟ့ၣ်အီၤတၢ်ဆၢကတီၢ်, ယကနာ်အီၤလ့ၤတုၤလ့ၤတီၤ, အဝဲနာ်က့ကဘၣ်နာ်န့ၢ်ယၤ, ဒီးလၢခံတခါန့ၣ် ပကလဲၤသကိးလၢတၢ်နၢ်ပၢၢ်လီၤ. တၢ်နၢ်ပၢၢ်အဃိသတးန့ၣ်ဒီး လၢခံကတၢၢ်တခါလၢတၢ်နၢ်ပၢၢ်, တၢ်နၢ်ပၢၢ်ကစၢ်ယွၤဘၣ်နီၤ. တဘျီဘျီန့ၣ် တဘျီဘျီန့ၣ် ယအဲၣ်ဒိးတဲလၢတၢ်နၢ်ပၢၢ်ကစၢ်ယွၤဝဲန့ၣ်န့ၣ် တဘျီဘျီန့ၣ် ပကဆိကမိၣ်လၢ ပတနၢ်ပၢၢ်ကစၢ်ယွၤဘၣ်ဘၣ်နီၤ. ဖဲန့ၣ်လၢလံာ်ယိၤနါအဆၢဒိၣ် 1 အဆၢဖိ 14 န့ၣ်တဲဝဲဒၣ်, လၢ 14 လၢအကတၢၢ်ဖိတဒ့တဲဝဲဒၣ်, အဂ့ၢ်ဒ်အံၤ, နဲဒၣ်ယွၤဧၢ, နမၤတၢ်လၢအဘၣ်နသးလီၤ. လံာ်ယိၤနါအပူၤ, အဝဲန့ၣ်န့ၣ် ပမ့ၢ်ကွၢ်လၢအဇာတ်လမ်းဖိလၢအမဲာ်ညါအီၤန့ၣ် ဖဲန့ၣ်န့ၣ် ကလံၤလပီန့ၣ် လဲၤဒၣ်တၢ် ပကတဲလဲၣ်, ပှၤကိးဂၤဒဲးန့ၣ် ပျံၤတၢ်ဘၣ်ယိၣ်တၢ်လံ. ပှၤအိၣ်လၢကဘီပူၤဒီးနာ်က့န့ၣ် ဘၣ်ယိၣ်တၢ်လံ, ဘၣ်ယိၣ်ဝဲလၢကသံလီၤ. ပမ့ၢ်တဲလၢပတၢ်ကတိၤလၢပနၢ်ပၢၢ်အီၤန့ၣ်, ဖဲန့ၣ်အဆၢကတီၢ်န့ၣ် ပှၤသ့ၣ်တဖၣ်သူဝဲဒၣ်တၢ်ကတိၤဝဲအံၤ, နဲဒၣ်ယွၤဧၢ, နမၤတၢ်လၢအဘၣ်နသးလီၤ. သူဝဲဒၣ်တၢ်ကတိၤဝဲ, ဒီးတဘျီဘျီန့ၣ် တၢ်ကတိၤဝဲအံၤန့ၣ် တဘျီဘျီမၤအသးစ့ၢ်ကီးလၢပပူၤ, လၢအအိၣ်ဝဲတဘျီ ပတံၤတဂၤဘၣ်နီၤ, အဝဲအိၣ်ဝဲ, အဝဲဖဲန့ၣ်အခါတစူးကွံာ်အသးဒံးဘၣ်, အအိၣ်မူအခါ, အဝဲတဲဝဲဒၣ်အတၢ်လဲၤခီဖျိ, အတၢ်လဲၤခီဖျိဒုးနးတစဲးဘၣ်နီၤ, ဟံၣ်ဖိဃီဖိန့ၣ် အဖိခွါသ့ၣ်တဖၣ်န့ၣ် မၤဝဲဒၣ်ကသ့ၣ်ကဆီတၢ်ဖံးတၢ်မၤဒီးစူးကွံာ်အသး ဒီးတနီၤနီၤဒၣ်လဲာ်န့ၣ် အဖိလၢအတဂၤန့ၣ်ဒီးမး ဟဲက့ၤစိာ်က့ၤအစိာ်တသ့ဘၣ်ဘၣ်နီၤ, ဒီးအဖိခွါလၢအတဂၤန့ၣ်ဘၣ်လၢ cycle accident, ဆိုအဖိဃီန့ၣ်အိၣ်သၢဂၤလီၤ. ဒီးအဖိခံဂၤန့ၣ်ကဲဒၣ်လၢ သံလၢတၢ်လီၢ်အယံၤဒီး အဝဲသ့ၣ်ဘၣ်နၢ်ဟူလီၤတၢ်ကစီၣ်ဘၣ်နီၤ, ဆိုအဝဲန့ၣ်ဒ်အမ့ၢ်ပၢ်တဂၤအသိးန့ၣ် ဖဲလၢအဝဲတ့ဖျါထီၣ်တၢ်ထုကဖၣ်အဂ့ၢ်ဒီး ဖဲလၢတ တၢ်ရဲၣ်တၢ်ကျဲၤဝံၤခဲလၢာ်ခဲဆ့ တၢ်ပာ်လီၤက့ၤဒ့ဟီၣ်ခိၣ်ဝံၤခဲလၢာ်ခဲဆ့ဒီး မၤက့ၤတၢ်စံးဘျုးစံးဖှိၣ်ဒီးတၢ်သ့ၣ်နီၣ်တၢ်ဘါအဆၢကတီၢ်န့ၣ် တဲဝဲဒၣ်နီၤ တဘျီဘျီန့ၣ်နီၤ ပဘၣ်တူၢ်လိာ်ကစၢ်ယွၤအတၢ်ဘၣ်သးန့ၣ် ကီဒိၣ်မးလီၤ. အဝဲတဲဝဲဒၣ်အတၢ်လဲၤခီဖျိဝဲန့ၣ် ဒီးတၢ်ဆိကမိၣ် အဝဲအတၢ်ကတိၤဝဲန့ၣ်န့ၣ် နုာ်လီၤလၢယနီၢ်ကစၢ်ဒၣ်ယဲ ယတၢ်ဆိကမိၣ်အပူၤဘၣ်နီၤ တဘျီဘျီန့ၣ်မ့ၢ် ကစၢ်ယွၤတၢ်ဘၣ်သးန့ၣ် ပကနၢ်ပၢၢ်အဂီၢ်ကီဒိၣ်မး. အဃိသတးလံာ်စီဆှံနာ်က့န့ၣ် တဲပှၤသိၣ်လိပှၤ ယတၢ်ဆိကမိၣ်တမ့ၢ်သုတၢ်ဆိကမိၣ်ဘၣ်နီၤ. အတၢ်ဆိကမိၣ်ထီန့ၣ် အကျဲနာ်က့ထီန့ၢ်ပကျဲ ပဝဲပှၤကညီန့ၣ် ပထံၣ်ဒၣ်တုၤဖဲပမဲာ်ချံအဖံးဖီခိၣ်ဖီလာ်ဖဲအံၤဒီး ပဆိကမိၣ်ဖဲအံၤဒီး ပတၢ်ကတၢၢ်ဖဲအံၤလီၤ. ဘၣ်ဆၣ်ကစၢ်ယွၤအကျဲ ဒီးကစၢ်ယွၤအတၢ်ဆိကမိၣ်န့ၣ် ထီန့ၢ် ယိာ်န့ၢ်ပှၤ ဒိၣ်န့ၢ်အါန့ၢ်ပှၤန့ၣ် ပတတုၤထီၣ်ထီၣ်ဘးဘၣ်. အဃိသတးတဘျီဘျီန့ၣ် လၢပကနၢ်ပၢၢ်ကစၢ်ယွၤအတၢ်ဘၣ်သးအဂီၢ်န့ၣ် သ့ကီလၢပဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ် ပသ့ၣ်ညါဝဲဒၣ်ကိးဂၤဒဲးန့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပဘၣ်စံးထီၣ်ပတြၢၤတၢ်အဘျုးအဖှိၣ် အဂ့ၢ်ဒ်န့ၣ် အဝဲန့ၣ်မ့ၢ်တၢ်ဘၣ်ကစၢ်ယွၤအသးလၢယ့ၣ်ၡူးခရံာ်အပူၤန့ၣ်လီၤ. အခီပညီန့ၣ် တၢ်နၢ်ပၢၢ်ကစၢ်ယွၤန့ၣ် မ့ၢ်တၢ်မၤဘၣ်ကစၢ်ယွၤတၢ်ဘၣ်သးန့ၣ်လီၤ. အဝဲမ့ၢ်တၢ်လၢ ပမ့ၢ်က့ၤတဲက့ၤအခီပညီလၢ အညီကတၢၢ်ဒီးအခီပညီလၢ ပမၤအီၤတုၤထီၣ်ထီၣ်ဘးဘၣ်နီၤ, တုၤထီၣ်ထီၣ်ဘးန့ၣ် မ့ၢ်တၢ်လူၤပိာ်ထွဲမၤပိာ်ထွဲတၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. အဃိသတးဒီး ပထံၣ်ဘၣ်လၢယွၤအကလုၢ်ကထါနာ်က့န့ၣ် သိၣ်လိပှၤ တၢ်လၢတၢ်မၤဘၣ်ကစၢ်ယွၤအသးန့ၣ်ကီ, ပကဘၣ်မၤအီၤကီ, ဘၣ်ဆၣ်ဒ်ကစၢ်ယွၤအကလုၢ်ကထါသိၣ်လိပှၤအသိး, တၢ်ဂ့ၤလၢယဆၢမၤန့ၣ် ယတမၤဘၣ်ဘၣ်, မ့မ့ၢ်တၢ်အၢလၢယတဆၢမၤန့ၣ် ယမၤဘၣ်အီၤကိးနံၤဒဲး. အဃိသတးဒီး တၢ်မၤလၢပမၤကစၢ်ယွၤတၢ်ဘၣ်သးန့ၣ် လံာ်စီဆှံဖှိၣ်န့ၣ် မ့ၢ်အိၣ်လၢပပူၤစိၤ, မ့ၢ်အိၣ်လၢပပူၤ, မ့ၢ်အိၣ်လၢနပူၤစိၤ, တၢ်ဝဲအံၤ တဘၣ်ကစၢ်ယွၤအသးဘၣ်စိၤ ပကဟးဆှဲးအီၤ, တၢ်ဝဲအံၤမ့ၢ်တၢ်လၢအဘၣ်ကစၢ်ယွၤအသးစိၤ ပကမၤအီၤ, အဝဲန့ၣ်ဘၣ်နီၤ. အဝဲန့ၣ်ဒုဒီးပတဲဒၣ်တၢ်လၢအယိကတၢၢ် လၢပနၢ်ပၢၢ်အီၤညီကတၢၢ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်အိၣ်မူဒ်တၢ်ဘၣ်ကစၢ်ယွၤအသးအသိး, ဒီးတၢ်နၢ်ပၢၢ်ကစၢ်ယွၤအကျဲဒ်န့ၣ် မ့ၢ်တၢ်လၢအဒိၣ်ဝဲယိာ်ဝဲ, နာ်သက့န့ၣ်ဒီး ဖဲလၢသးမုၢ်စီဆှံအိးထီၣ်က့ၤပမဲာ်အတၢ်ထံၣ် ဒီးပတၢ်ဆိကမိၣ်ဒုး ယနာ်လၢပကနၢ်ပၢၢ်အါထီၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤဘၣ်နီၤ လၢတအါတစှၤအဖီခိၣ် တုၤမ့ၢ်ပှၤတဂၤလၢပအဲၣ်အီၤန့ၣ် ပဘၣ်ဟ့ၣ်တၢ်ဆၢကတီၢ်လီၤ. နအဲၣ်ပှၤတဂၤ နတကတိၤတၢ်ဒီးအီၤ, နတဟ့ၣ်အီၤတၢ်ဆၢကတီၢ်, အဒိန့ၣ် နပာ်အဲၣ်တီ, နတကိးလီၤနသး phone, နတဆှၢလီၤနသး message, နကတဲလၢနအဲၣ်ပှၤတသ့ဘၣ်. ပူၤကွံာ်နာ်က့န့ၣ် လၢ line ဖီခိၣ်ဘၣ်သ့ၣ်သ့ၣ် ပှၤအါဂၤနာ်က့ကထံၣ်လီၤဘၣ်နီၤ, ပှၤဒီတၢ်အဲၣ်တီခံဂၤ လၢဃိးနံၣ်အတီၢ်ပူၤပာ်အဲၣ်တီလီၤဖး, ဒီးယဲန့ၣ်ယကွၢ် phone အခဲအံၤန့ၣ် ယဂံၢ်စၢ်ဘါစၢ်လၢမဲာ်ချံအဃိန့ၣ် ယကွၢ် phone တန့ၢ်အါအါဘၣ်. ဘၣ်ဆၣ်အနာ်ဝဲန့ၣ်န့ၣ် ယလဲၤကွၢ်ဘၣ်ပှၤဒီတၢ်အဲၣ်တီခံဂၤန့ၣ် ယတမံလၢၤဘၣ်နီၤ, ယစးဆူပသ့, ယဘၣ်စးဆူပှၤဒီတၢ်အဲၣ်တီခံဂၤန့ၣ် အဂ့ၢ်ဘၣ်မနုၤဃိလၢ အဲၣ်လိာ်ပသ့သးဃိးနံၣ်ဒီး ဘၣ်မနုၤဘၣ်လီၤဖးလဲၣ်ဘၣ်. ယဘၣ်ဟးကွၢ်က့ၤလၢအ video လၢအလီၢ်ခံတခါတခါတခါ, ဘၣ်န့ၣ် အ video န့ၣ် အခီပညီအဖံးထွးထီၣ်က့ၤလၢ အတၢ်အဲၣ်တီထီၣ်တၢ်ဆါဟံၣ်န့ၣ် အတၢ်အဲၣ်တီထီၣ်တၢ်ဆါဟံၣ်တနွံန့ၣ် အဝဲတလဲၤကွၢ်ဝဲနီတသီဘၣ်, ဒီးအတဆှၢလံာ်နီတဘ့ၣ်ဘၣ်, ဒီးအတဆဲး phone နီတဘီဘၣ်, ဒီးယတုၤလၢယသးပူၤတီၢ်ဘၣ်လံဧါ, နပှၤပာ်တီၢ်နၤဘၣ်နီၤ လၢယသးပူၤနီၤ. စီၤယအဲၣ်ဒိးတဲလၢ တုၤမ့ၢ်ပှၤတဂၤလၢနအဲၣ်အီၤန့ၣ် နဘၣ်ဟ့ၣ်တၢ်ဆၢကတီၢ်လီၤ. အဃိသတးပမ့ၢ်အဲၣ်ကစၢ်ယွၤန့ၣ် ပဘၣ်ဟ့ၣ်ကစၢ်ယွၤတၢ်ဆၢကတီၢ်. တဘျီဘျီန့ၣ် တၢ်မၤအသးဒီးပှၤ ပတၢ်မၤအါဒိၣ်မးနီၤ, ပတၢ်မၤအါဒိၣ်မးလၢဟံၣ်တၢ်မၤလၢအလါလဲတအိၣ်တစှၤနီၤ. ပဝဲလၢအမ့ၢ်မိၢ်ပိာ်မုၣ်ပိာ်မၢၤဒီး ပတၢ်မၤအါဒိၣ်မး မုၢ်ဆ့ၣ်လီၤဂီၤခီလၢ တၢ်ဆှၢဖိဆှၢလံာ် တၢ်ဖီအီၣ်တ့ၤအီၣ် ဖးလံာ်စီဆှံတချုးဘၣ်, ဘါထုကဖၣ်ဒၣ်လဲာ်တချုးဘၣ်. အဝဲအံၤမ့ၢ်တၢ်လ့တၢ်ပစီနီၤ, ပဘၣ်ပလီၢ်ပသး ဒ်ပကဲမိၢ်အသိး ပကဒုးဒိၣ်ထီၣ်ဟံၣ်ဖိဃီဖိ ပဖိပဝါတၢ်ဘၣ်ထွဲကမုာ်အဂီၢ် ပနီၢ်ကစၢ်လၢပမ့ၢ်မိၢ် ပတၢ်ရ့ဒီးကစၢ်ယွၤဘူးဘူးတံၢ်တံၢ်မ့ၢ်တအိၣ်န့ၣ် တညီဘၣ်. တၢ်ဆိၣ်ဂ့ၤအကျဲကနုာ်လီၤလၢဟံၣ်ပူၤဃီပူၤအဂီၢ်န့ၣ် တမ့ၢ်တၢ်လၢအညီဘၣ်နီၤ. အဃိသတးန့ၣ်ဒီး လၢတနံၤညါအံၤန့ၣ် တၢ်ဂ့ၢ်ဖိလၢ မ့ၢ်ဒၣ်တၢ်ယိယိဖိလီၤ. ဒီးဒ်ပတဲလၢ တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤဘၣ်နီၤ. ယတဲဒ်ဒီးယသ့ၣ်နီၣ်လၢ နီၢ်မၤရံဒီးနီၢ်မၤသး, နီၢ်မၤရံဒီးနီၢ်မၤသး ဖဲလၢကစၢ်ခရံာ်လဲၤဟးလၢအဝဲသ့ၣ်အဟံၣ်, နီၢ်မၤရံဒ်န့ၣ် ဟဲလၢကစၢ်ခရံာ်အဂီၢ်ထံး ဒီးဒိကနၣ်ကစၢ်ခရံာ် အတၢ်သိၣ်လိနဲၣ်လိတၢ်စံးတၢ်ကတိၤ, နီၢ်မၤသးန့ၣ် အတၢ်မၤအါလီၤလၢတၢ်လီၢ်ခံ ဘၣ်နီၢ်မၤသးန့ၣ် ဟဲတ့ဘၣ်ကစၢ်ခရံာ်လီၤ. နီၢ်မၤရံန့ၣ် တမၤစၢၤသးဘၣ်နီၤ, သးဘၣ်မၤဒၣ်တၢ်ထဲတဂၤလီၤ. ဘၣ်ဆၣ်ဖဲန့ၣ်န့ၣ် တၢ်လၢကစၢ်ခရံာ်သးလီန့ၣ် တမ့ၢ်နီၢ်မၤသးအတၢ်အိၣ်မူလၢ တၢ်ဖံးတၢ်မၤအါဆူအံၤဆူနုၤဘၣ်. နီၢ်ကစၢ်ခရံာ်သးလီတၢ်အိၣ်မူန့ၣ် တၢ်အိၣ်မူလၢအဘူးဒီးအီၤ, တၢ်အိၣ်မူလၢအဒိကနၣ်အကလုၢ်ကထါ အတၢ်သိၣ်လိန့ၢ်လိ, ဒီးတၢ်ဟ့ၣ်အီၤတၢ်ဆၢကတီၢ်လီၤ. အဃိသတးန့ၣ်ဒီး ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပမ့ၢ်အဲၣ် ပကဟ့ၣ်ကၣ်က့ၤ ပကဟ့ၣ်ဆၢက့ၤ ကစၢ်ယွၤတၢ်မနုၤလဲၣ် ဘၣ်သ့ၣ်သ့ၣ်ပကဆိကမိၣ်ဘၣ်. ယကဟ့ၣ်ဆၢက့ၤကစၢ်ယွၤလၢတၢ်ဆၢတၢ်ကတီၢ်လၢအိၣ်ဒီးယၤလီၤ. ယကဟ့ၣ်ဆၢက့ၤကစၢ်ယွၤလၢယတၢ်စုလီၢ်ခီၣ်ခိၣ်လီၤ. ယကဟ့ၣ်ဆၢက့ၤကစၢ်ယွၤလၢတၢ်အိၣ်အါမးန့ၣ်လီၤ. လၢပနီၢ်ကစၢ်ဒၣ်ဝဲ ပတၢ်ဆိကမိၣ်ဒၣ်ဝဲ ဘၣ်ဆၣ်တနံၤညါအံၤဒုး ပဟ့ၣ်ဂံၢ်ဘါလိာ်သးဒၣ်ထဲလၢတၢ်အဲၣ်, ဘၣ်ဆၣ်တၢ်အဲၣ်အဖီလာ်န့ၣ် ပကဟ့ၣ်ဆၢက့ၤကစၢ်ယွၤလၢတၢ်ဆၢကတီၢ်, ပကရ့ဒီးကစၢ်ယွၤ, ပကဖးအကလုၢ်ကထါ, ပကဘါထုကဖၣ်တၢ်, ပကကတိၤတၢ်ဒီးအီၤဘူးဘူးတံၢ်တံၢ်, ဒီးခံမံၤတမံၤန့ၣ် ပကနာ်အီၤလ့ၤတုၤလ့ၤတီၤ, ပကပာ်ဖျါထီၣ်ပတၢ်နာ်လၢအဝဲအဖီခိၣ် လ့ၤတုၤလ့ၤတီၤ ထူထူတီၤတီၤတုၤလၢတၢ်လၢတၢ်ပှဲၤ, ဒီးသၢမံၤတမံၤန့ၣ် တၢ်အိၣ်မူလၢတၢ်နၢ်ပၢၢ်လၢအမ့ၢ် တၢ်အိၣ်မူဒ်တၢ်ဘၣ်ကစၢ်ယွၤအသးအသိးစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.